လၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ကွဲမုာ်ဘၣ်သုလၢတဟါညါအံၤ live stream မ့ၢ်ကါဒီးလီၤနီၤ. ကဲတဟါညါအံၤန့ၣ် တၢ်လီၤဆီလၢပကတဲသ့ၣ်တဖၣ်မ့ၢ်မနုၤသ့ၣ်တဖၣ်လဲၣ်နီၤ. သုကနၢ်ဟူဘၣ်ဝဲဒၣ်လၢ Kim Jong Un တဝဲန့ၣ်နီၤ ကိးဝဲဒၣ်ကလံၤထံးခိရံယါကီၢ်ခိၣ်နီၤ, တဲဒၣ်ကလံၤထံးခိရံယါကီၢ်ခိၣ်အခိၣ်နူာ်ပူၤန့ၣ် အိၣ်ဒၣ်ထဲလီၤလၢ တၢ်တဃာ်တၢ်ကမှံလီၤ တဲဒၣ်ခိၣ်နူာ်တအိၣ်ဘၣ်နီၤ. မ့ၢ်ဝံၤန့ၣ် အကိးဝဲဒၣ် Obama လၢတၢ်အုး, ဘျီဒ်န့ၣ် အကိးဝဲဒၣ် Trump လၢပှၤမၢၢ်နီၤ. အဃိန့ၣ် ပကကွၢ်စၢ်ဝဲ Kim Jong Un တဝဲန့ၣ်နီၤ အပူၤကွံာ်တနွံတဝဲ အဝဲ အပူၤကွံာ်တလါနီၤ အဝဲလဲၤဟးအိၣ်ကိးဝဲဒၣ် Vladimir Putin ဝံၤအလီၢ်ခံတဝဲန့ၣ်နီၤ လီၤဂာ်ဝဲဒၣ်လၢအသူၣ်ဒူသးဒူထီၣ်ဝဲဒၣ်နီၤ, ဒီးကတိၤဆါဝဲဒၣ်ထံကီၢ်ဂၤခိၣ်နၢ်သ့ၣ်တဖၣ် လီၤဆီဒၣ်တၢ်နီၤ. အဝဲန့ၣ်ကလံၤထံးခိရံယါကီၢ်ခိၣ် ဒီးအဝဲန့ၣ် အမဲရကၤကီၢ်ခိၣ်သ့ၣ်တဖၣ်န့ၣ်လီၤနီၤ. ဒီးဖဲအံၤန့ၣ်နီၤ Seoul နီၤ လၢအမ့ၢ်ဒၣ်ကလံၤထံးခိရံယါတၢ်ကစီၣ်တဝဲပာ်ဖျါထီၣ်ဝဲဒၣ်လၢနီၤ North Korea ဒၣ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢ North Korea တၢ်ကစီၣ်တဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢ Kim Jong Un တဝဲန့ၣ် ကိးဝဲဒၣ် South Korea President နီၤ အဝဲန့ၣ် Yoon Suk Yeol ဒီး South Korea ကလံၤထံးခိရံယါအ President န့ၣ် အမံၤမ့ၢ်ဒၣ် Yoon Suk Yeol နီၤ. အဝဲအံၤန့ၣ် မ့ၢ်ဒၣ်ကလံၤထံးခိရံယါအ President ဒၣ်ဝဲ, ဒီးကလံၤစိးခိရံယါ President လၢအကီၢ်ခိၣ်ဒိၣ်စိလၢအမ့ၢ်ဝဲဒၣ် Kim Jong Un တဝဲန့ၣ်နီၤ စးထီၣ်ဝဲဒၣ်လၢကလံၤထံးခိရံယါကီၢ်ခိၣ်တဝဲ ကတိၤလီၤတၢ်လၢ UN ဟ့ၣ်ပလီၢ်ဝဲဒၣ်လၢ ဒ်သိး UN တဝဲကပလီၢ်အသးလၢ Kim Jong Un ဒီး Russia တဝဲန့ၣ် ကမၤဝဲဒၣ်တၢ်ဖီၣ်လိာ်သးစုလၢ တၢ်ဆါဝဲဒၣ် ကျိဂိၤဝၣ်ဂိၤနီၤ တၢ်စုကဝဲၤသ့ၣ်တဖၣ်နီၤ ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ Kim Jong Un တဝဲန့ၣ် အသးတမံဝဲဒၣ်လၢ ကလံၤထံးခိရံယါတဝဲအတၢ်ကတိၤထီဒါဝဲဒၣ်အီၤလၢ UN တၢ်အိၣ်ဖှိၣ်ဖးဒိၣ်အပူၤဘၣ်. လၢတၢ်န့ၣ်အဃိန့ၣ်နီၤ လၢတၢ်န့ၣ်အဃိန့ၣ်နီၤ အဝဲတဝဲန့ၣ် ကတိၤဆါကဒါက့ၤဝဲဒၣ်ကလံၤထံးခိရံယါကီၢ်ခိၣ်န့ၣ်လီၤ. ဒီးဖဲလၢ UN General Assembly နီၤ တၢ်အိၣ်ဖှိၣ်ဖးဒိၣ်ဖဲန့ၣ်ဒၣ်ဝဲန့ၣ်နီၤ Yoon လၢအကဲဝဲဒၣ် South Korea ကီၢ်ခိၣ်တဝဲန့ၣ် တဲဒၣ်လၢနီၤ တမ့ၢ်လၢ ကလံၤထံးခိရံယါတဝဲကဆ့ၣ်နီၤကွၢ်ဝဲဒၣ်ဒ်န့ၣ်ဘၣ်. အမ့ၢ်ထံၣ်ဝဲဒၣ်ကလံၤစိးခိရံယါတဝဲ မၤတၢ်အၢၣ်လီၤဒီး Russia လၢဘၣ်ဃးဝဲဒၣ်လၢ တၢ်စုကဝဲၤတပၤန့ၣ်နီၤ ကလံၤထံးခိရံယါန့ၣ် တမ့ၢ်လၢအကဆ့ၣ်နီၤအိၣ်ဃိဒိဒ်န့ၣ်ဘၣ်. ဒီးကလံၤစိးခိရံယါ leader Kim Jong Un တဝဲန့ၣ် အဝဲလဲၤဟးဝဲဒၣ်လၢ Russia တဝဲလၢတလါညါအံၤလါထီၣ်သီသီနီၤ အပူၤကွံာ်နီၤ တစှၤနွံဘၣ်န့ၣ် အဝဲလဲၤဟးအိၣ်ကိးဝဲဒၣ် Vladimir Putin လၢ Russia တဝဲ ဒီးတၢ်စံးဝဲဒၣ်လၢတၢ်ဝဲန့ၣ် ဒုးအိၣ်ထီၣ်ဝဲဒၣ်နီၤ တၢ်ဘၣ်ယိၣ် တၢ်ဘၣ်ယိၣ်လၢ international community တဝဲ ထံဒိၣ်ကီၢ်လဲၢ်သ့ၣ်တဖၣ်ဘၣ်ယိၣ်ဝဲဒၣ်လၢကလံၤစိးခိရံယါတဝဲန့ၣ် ကဒိးန့ၢ်ဘၣ်ဝဲဒၣ်တၢ်စုကဝဲၤလၢအပတီၢ်ထီသ့ၣ်တဖၣ်လၢ Russia အအိၣ်ဒၣ်ဝဲ ဒီးတၢ်ဝဲန့ၣ်န့ၣ်နီၤ ကကဲထီၣ်ဝဲဒၣ်တၢ်ဘၣ်ယိၣ်လၢကလံၤထံးခိရံယါအဂီၢ်န့ၣ်လီၤ. ဖဲအံၤန့ၣ်နီၤ ကလံၤစိးခိရံယါကီၢ်ခိၣ်တဝဲ ကလံၤစိးခိရံယါကီၢ်ခိၣ် Kim Jong Un တဝဲန့ၣ် ကိးဝဲဒၣ် Yoon Suk Yeol လၢ puppet နီၤ ကိးဝဲဒၣ်လၢ puppet နီၤ လၢအမ့ၢ်ဝဲဒၣ်တၢ်ဂီၤဖိလၢ ဘၣ်တၢ်ဒုးဂဲၤကလံၣ်အီၤလီၤ. ဒီးကိးဝဲဒၣ်လၢနီၤ တဲဒၣ်လၢအခိၣ်နူာ်ပူၤန့ၣ်နီၤ အိၣ်ဝဲဒၣ်ထဲလီၤလၢ တၢ်လၢအဝဲန့ၣ်အကဲဒၣ် trash နီၤ တၢ်ကမှံၤသ့ၣ်တဖၣ်လီၤ အတနၢ်ပၢၢ်တၢ်ဘၣ်. အဃိန့ၣ် တဲဒၣ်လၢ ကလံၤထံးခိရံယါကီၢ်ခိၣ်တဝဲန့ၣ် မ့ၢ်ပှၤတဂၤလၢအခိၣ်နူာ်တဝဲန့ၣ် တထီၣ်ဘးဘၣ် အခိၣ်နူာ်ပူၤတဝဲန့ၣ် အိၣ်ဝဲဒၣ်ထဲလီၤလၢ trash အဃိသတးန့ၣ်နီၤ တနၢ်ပၢၢ်ဝဲဒၣ် ကလံၤစိးခိရံယါဒီး Russia အတၢ်ရ့လိာ်သးဘၣ်နီၤ. အဃိန့ၣ်နီၤ ကလံၤစိးခိရံယါဒၣ်ဝဲ အဝဲ ဘၣ်ဃးဝဲဒၣ်လၢအတၢ်လဲၤဟးအိၣ်ကိးဝဲဒၣ် Vladimir Putin တဝဲနီၤ Kim Jong Un လၢအမ့ၢ်ဒၣ်ကလံၤစိးခိရံယါ အပှၤပၢတၢ်မီၤစိရိၤတဝဲ တၢ်လဲၤဟးအိၣ်ကိးဝဲဒၣ် Vladimir Putin ဝဲအံၤန့ၣ် တပာ်ဖျါထီၣ်ဝဲဒၣ်ရှဲရှဲလၢ မ့ၢ်အမၤသကိးတၢ်လၢတၢ်စုကဝဲၤဧါ ဒ်န့ၣ် ဒ်သိးအကဟ့ၣ်ခီဟ့ၣ်နီၤလိာ်သးတၢ်စုကဝဲၤမ့ၢ်ဂ့ၤ, ဆါန့ၢ်လိာ်သးတၢ်စုကဝဲၤမ့ၢ်ဂ့ၤန့ၣ်နီၤ, တပာ်ဖျါဒၣ်လၢ TV ပူၤဘၣ်. ဘၣ်ဆၣ်ဒီးအဝဲန့ၣ်မ့ၢ်ဝဲဒၣ်နီၤ ထံဒိၣ်ကီၢ်လဲၢ်သ့ၣ်တဖၣ်အတၢ်ဘၣ်ယိၣ်ဒီးအဒိကတၢၢ်မ့ၢ်ဝဲဒၣ် ကလံၤထံးခိရံယါအတၢ်ဘၣ်ယိၣ်ဒၣ်ဝဲန့ၣ်လီၤ. အဃိန့ၣ်စးထီၣ်ဝဲဒၣ်လၢ ကလံၤထံးခိရံယါအကီၢ်ခိၣ်လၢအမံၤမ့ၢ်ဝဲဒၣ် Yoon ဒၣ်ဝဲန့ၣ် စးထီၣ်ဝဲဒၣ်လၢအဝဲဟံးန့ၢ်ဝဲဒၣ် မူဒါဒ်ကီၢ်ခိၣ်တဂၤအသိး ထီၣ်ဝဲဒၣ်ကီၢ်ခိၣ်လၢအပူၤကွံာ်တနံၣ်ဒၣ်ဝဲန့ၣ် အဝဲအတၢ်မၤသကိးတၢ်ဒီးကီၢ်အမဲရကၤဒၣ်ဝဲန့ၣ် ဘူးထီၣ်ဝဲဒၣ်, ဒီးကီၢ်အမဲရကၤဒၣ်ဝဲန့ၣ်နီၤ ဟ့ၣ်အါထီၣ်ဝဲဒၣ်တၢ်မၤစၢၤလၢသုး training တပၤနီၤ train စၢၤဝဲဒၣ်ကလံၤထံးခိရံယါအသုးသ့ၣ်မ့ၢ်ဂ့ၤ, ဆှၢလီၤဝဲဒၣ်အမဲရကၤသုးလၢကလဲၤဆီလီၤသးလၢကလဲၤ train ကလံၤထံးခိရံယါသုးမ့ၢ်ဂ့ၤအိၣ်ဝဲဒၣ်. လၢတၢ်န့ၣ်အဃိန့ၣ်နီၤ ကလံၤစိးခိရံယါ အကီၢ်ခိၣ်လၢအမ့ၢ်ဝဲဒၣ် Kim Jong Un ဒၣ်ဝဲန့ၣ် တဘၣ်သးဝဲဒၣ်တၢ်ဝဲန့ၣ်နီတစဲးဘၣ်. အဃိသတးန့ၣ်နီၤ အဝဲသ့ၣ်န့ၣ် တစဲးဝဲဒၣ် အမဲရကၤမ့ၢ်ဂ့ၤ, တစဲးဝဲဒၣ် ကလံၤထံးခိရံယါမ့ၢ်ဂ့ၤ လၢအတၢ်မၤသကိးလိာ်သးတၢ်ဒ်အံၤဘၣ်. အဃိန့ၣ်နီၤ ကလံၤစိးခိရံယါကီၢ်ခိၣ်ဒၣ်ဝဲ အဝဲလဲၤဝဲဒၣ်လၢ Russia ဒၣ်ဝဲနီၤ လၢကမၤသကိးဝဲဒၣ်တၢ်နီၤ. အဃိန့ၣ်လၢ UN General Assembly တၢ်အိၣ်ဖှိၣ်ဖးဒိၣ်ဝဲအံၤန့ၣ်နီၤ ကလံၤထံးခိရံယါကီၢ်ခိၣ်န့ၣ် ကတိၤဖျါထီၣ်ဝဲဒၣ်တၢ်ဘၣ်ယိၣ်လၢ ကလံၤစိးခိရံယါဒၣ်ဝဲန့ၣ်နီၤ မ့ၢ် trade ဝဲဒၣ်တၢ်စုကဝဲၤ မ့ၢ်မၤသကိးတၢ်ဟ့ၣ်ခီဟ့ၣ်နီၤ တၢ်စုကဝဲၤ မ့ၢ်ဒိးန့ၢ်ဘၣ်ဝဲဒၣ် nuclear တၢ်စုကဝဲၤလၢ ကလံၤ sorry လၢအဝဲန့ၣ် Russia အအိၣ်န့ၣ်နီၤ တမ့ၢ်လၢကလံၤထံးခိရံယါဒၣ်ဝဲန့ၣ် ကအိၣ်ဃိဒိဝဲဒၣ်ဘၣ်နီၤ. အဃိန့ၣ် နီၢ်ခိရံယါဒၣ်ဝဲန့ၣ်နီၤ အဝဲ Kim Jong Un ဒၣ်ဝဲန့ၣ်နီၤ ဘၣ်ဃးဝဲဒၣ်လၢအတၢ်ကတိၤဒုၣ်ဒွဲၣ်ဝဲဒၣ် ထံဂုၤကီၢ်ဂၤခိၣ်နၢ်ဒၣ်ဝဲန့ၣ်နီၤ မ့ၢ်ပှၤတဂၤလၢနီၤ အထးခိၣ်ဒူဒိၣ်မးနီၤ. ဘၣ်မနုၤဃိလဲၣ်နီၤ အဝဲကိးဝဲဒၣ် ခိရံယါကီၢ်ခိၣ်လီၢ်လံၤလၢအမ့ၢ်ဝဲဒၣ် ကီၢ်ခိၣ်လီၢ်လံၤတဂၤန့ၣ် ကိးဝဲဒၣ်လၢယုၢ် တဲဝဲဒၣ်တၢ်ကဲဝဲဒၣ်ယုၢ် အတၢ်ကဲဝဲဒၣ် ဃဲသဲမုၣ်နီၤ. မ့ၢ်ဝံၤန့ၣ်ကိးဝဲဒၣ်နီၤ အမဲရကၤကီၢ်ခိၣ်လီၢ်လံၤနီၤ လၢအဝဲန့ၣ် Donald Trump ဒ်န့ၣ် ကိးဝဲဒၣ်အီၤလၢအဝဲန့ၣ် mentally deranged နီၤ. တဲဝဲဒၣ်လၢ Donald Trump ဒၣ်ဝဲန့ၣ် အခိၣ်နူာ်ဒၣ်ဝဲန့ၣ် တပှဲၤဘၣ် တပံဘၣ်နီၤ. ဒီးမ့မ့ၢ်ဝဲဒၣ်လၢ အမဲရကၤကီၢ်ခိၣ်လီၢ်လံၤလၢ Obama ဒ်န့ၣ်နီၤ Kim Jong Un တဲဒၣ်လၢအတၢ်ကဲဝဲဒၣ်တၢ်အုၣ် အတၢ်လီၤဂာ်ဝဲဒၣ်တၢ်အုၣ်န့ၣ်လီၤနီၤ. အဃိသတးန့ၣ်နီၤ သုကွၢ်ဒီပုၢ်ဝဲၢ်နီၤ Kim Jong Un လီၤဂာ်မတၤလဲၣ်နီၤ Kim Jong Un လီၤဂာ်မတၤလဲၣ်နီၤ အဝဲန့ၣ် ပကွၢ်န့ၣ် ပသ့ၣ်ညါလီၤ. အခိၣ်ဆူၣ်အ style အီၤဒီးနီၤ လီၤဆီမ့ၢ်ဧါနီၤ အမဲာ်သးဒီး တဘၢန့ၣ်ကိးပိာ်မိၢ်ဘၣ်နီၤ အကစၢ်အီၤဒီးဖျၢၣ်ရံၣ်လၢ်နီၤ. မ့ၢ်ဘၣ်တဲန့ၣ်နီၤ Kim Jong Un န့ၣ် လီၤဂာ်လၢထီၣ်အဝဲန့ၣ် ထီၣ်ကစၢၢ်ခိၣ်တဒုန့ၣ် ပတဲသ့လီၤ. ဘၣ်ဆၣ်ဒီး Kim Jong Un န့ၣ် အကစၢ်မ့ၢ်လီၤဂာ်ထီၣ်ကစၢၢ်ခိၣ်နာ်က့သ့ၣ်န့ၣ်နီၤ ဘၣ်ဃးဝဲဒၣ်လၢအတၢ်ကတိၤဒုၣ်ဒွဲၣ်ဝဲဒၣ် ပှၤထံပှၤကီၢ်ခိၣ်နၢ်န့ၣ်နီၤ အဝဲန့ၣ် ကတိၤဒုၣ်ဒွဲၣ်ဒၣ်သ့မးအဃိန့ၣ် ပှၤတဲဒၣ်နီၤ ပှၤလၢအလၢအအၢဒီး အဝဲမ့ၢ်ဒုၣ်ဒွဲၣ်ဒၣ်ပှၤဒိၣ်တၢ်ဂ့ၤန့ၣ် ပှၤဒိၣ်တၢ်ဂ့ၤဘၣ်ဃီၣ်လီၤ အဝဲန့ၣ်တၢ်ကဲအံၤလီၤအဃိန့ၣ်နီၤ Kim Jong Un ဒၣ်ဝဲန့ၣ် ကိးဝဲဒၣ်ကလံၤထံးခိရံယါကီၢ်ခိၣ်လၢနီၤ အခိၣ်နူာ်တအိၣ်ဘၣ် အခိၣ်နူာ်ပူၤအိၣ်ထဲဒၣ်လီၤ တၢ်သဃၣ်တၢ်ကမှံလီၤ ဒီးကိးဝဲဒၣ် Donald Trump လၢ အဝဲန့ၣ် ပှၤခိၣ်နူာ်တပံဘၣ်နီၤ ဒီးပှၤခိၣ်နူာ်တမၤတၢ်ဘၣ် ပှၤခိၣ်နူာ်ဟးဂီၤ ဒီးကိးဝဲဒၣ် Obama လၢတၢ်အုၣ်နီၤ ဒီးကိးဝဲဒၣ်ကလံၤထံးခိရံယါကီၢ်ခိၣ်လီၢ်လံၤလၢအဝဲန့ၣ် ဃဲသဲမုၣ်နီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်နီၤ Kim Jong Un ဒၣ်ဝဲနီၤ အပၢ်မဲာ်သးဘျ့သလံၤလီၤ အမဲာ်သးန့ၣ်ဘျ့ဘျ့ဖိလီၤနီၤ အဃိသတးန့ၣ် ယစံးလံနီၤ Kim Jong Un ဒၣ်ဝဲန့ၣ် အကစၢ်မ့ၢ်လီၤဂာ် hamburger နာ်က့သ့ၣ်န့ၣ်နီၤ မ့ၢ်ပှၤဂၤဒ်န့ၣ်တဲဝဲဒၣ်သ့မးနီၤ အဃိန့ၣ် တၢ်လၢပှၤလၢအအၢန့ၣ် လီၤပျံၤဒိၣ်မး အဝဲမ့ၢ်ဒုၣ်ဒွဲၣ်ပှၤဒိၣ်တၢ်ဂ့ၤန့ၣ် ပှၤဒိၣ်တၢ်ဂ့ၤအမဲာ်ထံဘၣ်လီၤလီၤနီၤ He look ugly more than panda. အလီၤဂာ် panda ဒီးန့ၣ် He look like panda နီၤ and his face look like hamburger too နီၤ ပှၤမဲာ်သးကဖိလိန့ၣ် ပှၤကိးလၢ hamburger မ့ၢ်ဧါနီၤ Yes, he's the worst နီၤ အဝဲန့ၣ်တခါနီၤ အဃိန့ၣ် Kim Jong Un အဝဲန့ၣ်အဂ့ၢ်ကျိၤတခါ ဒီးဆူညါတခါန့ၣ် ကဲနီၤ အဝဲန့ၣ် ဒီပုၢ်ဝဲၢ်အဝဲန့ၣ် အိၣ်လၢ Florida သ့ၣ်တဖၣ်နီၤ သုအိၣ်လၢ Florida သ့ၣ်တဖၣ်န့ၣ် ပလီၢ်သုသးနီၤ Florida န့ၣ်နီၤ သုမ့ၢ်လဲၤဝဲဒၣ်လၢထံလၢအလီၤဂာ်လီၤလၢတပံၤတမါအိၣ်ဒၣ်လဲာ် ဒီးတၢ်လီၢ်လၢတၢ်ဃၢၤဒၣ်လဲာ်နီၤ နဆိကမိၣ်လီၤလၢပှၢ်ပူၤလၢထံတအိၣ်ဘၣ်လၢပီၣ်လဲၣ်ကနံၤကန့ၣ်န့ၣ်နီၤ တမးအိၣ်ဝဲဒၣ်အါမးနီၤ alligator နီၤ alligator အိၣ်ဝဲဒၣ်အါမးနီၤ လၢအဝဲန့ၣ် Florida ဖဲန့ၣ် ဒီးတၢ်စံးဝဲဒၣ်လၢနီၤ တမးဒၣ်ဝဲန့ၣ်နီၤ မၤသံပှၤနီၤ ယူၢ်လီၤပှၤမ့ၢ်ဂ့ၤ အီၣ်ပှၤမ့ၢ်ဂ့ၤနီၤ ကဲထီၣ်ဝဲဒၣ်ဒီဒူၣ်ညါလၢ Florida ဖဲန့ၣ်ဒီး အပူၤကွံာ်တနံၣ်န့ၣ်နီၤ အဝဲန့ၣ်ပှၤအဂၤ 10 ဘျဲၣ်ဟီ ပှၤအဂၤ 10 ဘျဲၣ် 20 ထၢနံၣ်ညါလၢ alligator အဝဲန့ၣ် မၤသံဝဲဒၣ်န့ၣ် အဃိသတးန့ၣ်နီၤ ဒီပုၢ်ဝဲၢ်အိၣ်လၢ အဝဲန့ၣ် Florida သ့ၣ်တဖၣ် သုမ့ၢ်ဟးထီၣ်က့ၤလီၤန့ၣ် ပလီၢ်သုသး တနံၤညါအံၤစ့ၢ်ကီးန့ၣ် ယထံၣ်ဘၣ်ဝဲဒၣ်လၢတၢ်ကစီၣ်လီၤနီၤ သးစၢ်တဂၤန့ၣ် အတဲပျးဝဲဒၣ်လၢနီၤ အထံၣ်ဝဲဒၣ်အဝဲန့ၣ် တၢ်တခါန့ၣ် အဆိကမိၣ်ဝဲဒၣ်လၢကဘၣ်မ့ၢ်တမးလီၤနီၤ ဘျီဒ်န့ၣ် အလဲၤခွဲးကွၢ်န့ၣ် အလဲၤဘူးထီၣ်ဝဲဒၣ်န့ၣ်မ့ၢ်နီၤ အထံၣ်ဝဲဒၣ်လၢတမးတဘိန့ၣ် ယူၤလီၤဝဲဒၣ် ပှၤပိာ်မုၣ်တဂၤန့ၣ် သးပှၢ်တဂၤန့ၣ် တဲဒၣ်အသးနံၣ်အိၣ် 41 နံၣ် အမံၤပှၤတပာ်ဖျါဘၣ် ယူၤလီၤဝဲဒၣ်ဒီတဝးညါနီၤ အဝဲထံၣ်ဝဲဒၣ်တဲ အ့ တၢ်လီၤပျံၤကအံၤန့ၣ် တထံၣ်ဘူးလၢအတၢ်အိၣ်မူနီတဘျီဘၣ်နီၤ တမ့ၢ်လၢအသးပ့ၤနီၣ်ကသ့ဘၣ်အဃိန့ၣ်နီၤ တမးတဘိန့ၣ်နီၤ အဝဲန့ၣ်ယူၤလီၤဝဲဒၣ်တၢ်ပိာ်မုၣ်တဂၤန့ၣ် ဒီတဝးညါလံ ဒီးအဝဲန့ၣ်ပှၤသးစၢ်တဂၤန့ၣ် အဝဲထံၣ်အီၤန့ၣ် အဝဲလဲၤစံၣ်ဝဲဒၣ်လၢ fire department နီၤ လၢအဝဲန့ၣ်ဒီးလဲၤဒုးသ့ၣ်ညါဝဲဒၣ်ဖဲန့ၣ် ပလံးသ့ၣ်မ့ၢ်ဂ့ၤ fire department အဝဲသ့ၣ်ဟးလူၤဃုဝဲဒၣ် alligator တဘိန့ၣ်နီၤ ဘၣ်ဃုဝဲဒၣ်နီၤ တၢ်လီၢ်ကဝီၤ 4 မံၤလါမးန့ၣ်နီၤ ထံၣ်ဝဲဒၣ် alligator တဘိန့ၣ်နီၤ ဘျီဒ်န့ၣ် ကက့ၤပျဲလီၤက့ၤဝဲဒၣ်လၢပီၣ်လဲၣ်ပူၤန့ၣ် ပျဲလီၤဝဲဒၣ်တညီဘၣ်အဃိသတးန့ၣ်နီၤ တဲဒၣ်လၢအတွံၢ်ထီၣ်ဝဲဒၣ်ဒီး အဝဲန့ၣ် ထံၣ်ဝဲဒၣ်လၢ alligator တဘိန့ၣ်နီၤ ယူၤလီၤဝဲဒၣ်ပှၤတဂၤန့ၣ်နီၤ အဃိသတးန့ၣ် ခးသံဝဲဒၣ် alligator တဘိန့ၣ်နီၤ အဃိန့ၣ်နီၤ ဘၣ်ခးသံဝဲဒၣ် alligator တဘိန့ၣ်နီၤ ဒီး တၢ်ကဲအံၤနီၤ ပလံးခးသံကွံာ်ဝဲဒၣ် alligator တဘိန့ၣ် တဲဒၣ် alligator တဘိန့ၣ် ကအိၣ်ဝဲဒၣ် 13 ပ့ၣ်ဘျဲၣ်ညါနီၤ ဘူးထီၣ်ဝဲဒၣ်လၢ 14 ပ့ၣ်ညါနီၤ အဃိန့ၣ်လီၤပျံၤဒိၣ်မးနီၤ သုအိၣ်လၢအဝဲန့ၣ် Florida သ့ၣ်တဖၣ်နီၤ be aware of alligator နီၤ သုဟးထီၣ်က့ၤလီၤ သုလဲၤဃုအီၣ်တၢ်လၢပှၢ်ပူၤမ့ၢ်ဂ့ၤနီၤ သုဟးလၢကျဲဃၢၤဒၣ်လဲာ်န့ၣ်နီၤ ဘၣ်မနုၤလဲၣ် တၢ်လၢ Florida န့ၣ် ပီၣ်လဲၣ်ကၢၢ်နံၤဒီဘိလီၤမး အဃိန့ၣ်နီၤ ပီၣ်လဲၣ်ကၢၢ်နံၤကဲအံၤနီၤ alligator သ့ၣ်တဖၣ်ဟဲထီၣ်ညီမးနီၤ ဒီးတမ့ၢ်ထဲလီၤလၢပီၣ်လဲၣ်ပူၤဘၣ် ဒ်သိးထံအိၣ်တၢ်လီၢ်သ့ၣ်န့ၣ်နီၤ တၢ်လၢ alligator သ့ၣ်န့ၣ် အဝဲအိၣ်လၢထံခိၣ်သူခိၣ်သ့လီၤ မ့ၢ်ဧါနီၤ အဟဲထီၣ်လၢခိၣ်သူခိၣ်သ့လီၤ အဃိန့ၣ်နီၤ လီၤပျံၤဝဲဒၣ်ဒိၣ်မးနီၤ ယထံၣ်ဝဲဒၣ်နီၤ alligator မၤသံပှၤကဲအံၤန့ၣ် ကဲထီၣ်ဒၣ်တဘျုးခါမးနီၤ ကဲထီၣ်ဒၣ်တဘျုးခါညါ ဖဲအံၤန့ၣ်နီၤ အဝဲန့ၣ် ပှၤဘၣ်မူဘၣ်ဒါလၢ Florida Tampa Bay တဝဲနီၤ မၤသံဒၣ် အဝဲန့ၣ် alligator တဘိနီၤ လၢအကိာ်ပူၤန့ၣ် အိၣ်ဝဲဒၣ်ဒီးအဝဲန့ၣ်ပှၤညီမးနီၤ ယူၢ်လီၤဝဲဒၣ်ပှၤညီနီၤ alligator တဘိန့ၣ်နီၤ ယူၢ်လီၤဝဲဒၣ်ပှၤ 41 နံၣ်နီၤ လၢအမံၤဒၣ် Sabrina Packham နီၤ ပှၤတဂၤန့ၣ် အမံၤမ့ၢ်ဝဲဒၣ် Sabrina Packham နီၤ အပိာ်မုၣ်ဒၣ်ဝဲနီၤ အဃိသတးန့ၣ် တဲဒၣ် သုမ့ၢ်ဟးမူၤဝဲဒၣ်သုထွံၣ်မ့ၢ်ဂ့ၤနီၤ alligator မ့ၢ်မိာ်သုတၢ်န့ၣ် တလိၣ်ယူၢ်ဂ့ၤဘၣ်နီၤ အဝဲန့ၣ် ပကတဲဒ်လဲၣ်နီၤ ကယူၢ်ဃုာ်သုဒီးသ့မးနီၤ အဃိသတးန့ၣ်လီၤပျံၤမးနီၤ သုအိၣ်လၢ Florida ဆၢသုထံၣ်ဘူး alligator က ယလဲၤဟးဘျီယတထံၣ်ဘၣ်နီၤ ကိးညါလၢယတထံၣ်ဘၣ်လီၤ လီၤပျံၤညါနီၤ လီၤပျံၤညါ တၢ်ကစီၣ်အဲၣ်ဒိးကိးမုၢ်နံၤဒဲးလၢ alligator ဟးအီၣ်ပှၤလီၤနီၤ အဃိသတးန့ၣ် alligator ဆၢန့ၣ် မ့ၢ်ပှၤတဒုးအီၣ်တၢ်နီတမံၤဘၣ် alligator ဆၢန့ၣ် အအီၣ်မတၤဒ်လဲၣ်နီၤ အိၣ်ဒုး ယဆိကမိၣ်အတၢ်အီၣ်တၢ်အီတအိၣ်ဘၣ်အဃိန့ၣ် အဟဲထီၣ်လၢခိသူခိၣ်ဟးဃုအီၣ်တၢ်လီၤ မ့ၢ်လၢထံပူၤန့ၣ် ဟးအီၣ်မတၤဒ်လဲၣ်နီၤ alligator သ့ၣ်န့ၣ် အတၢ်အီၣ်တၢ်အီမနုၤလဲၣ် အအီၣ်တၢ်ဖံးတၢ်ညၣ်ဒ်လီၤတံၢ်လီၤနီၤ အဃိသတးန့ၣ် လီၤပျံၤမးနီၤ alligator သ့ၣ်န့ၣ် so scary နီၤ အယူၤလီၤပှၤကညီဒီဂၤနီၤ ယူၤလီၤပှၤကညီဒီဂၤ အထီမးနီၤ အိၣ်လၢ 14 ပ့ၣ် 13 ပ့ၣ် 14 ပ့ၣ်ထဲန့ၣ်ညါနီၤ အဝဲန့ၣ် okay နီၤ ဒီပုၢ်ဝဲၢ် ပကလဲၤဝဲဒၣ်လၢအဝဲန့ၣ် တၢ်ကစီၣ်ဆူညါတခါန့ၣ်နီၤ ပကတဲဘၣ်ဃးဝဲဒၣ်လၢအဝဲန့ၣ် ပဒိၣ်က shut down ဝဲန့ၣ်နီၤ ခဲအံၤန့ၣ် တၢ်အိၣ်သးဒ်လဲၣ်နီၤ ဒီး Joe Biden တဝဲန့ၣ် ပာ်ဒ့ၣ်ပာ်ကမၣ်ဒၣ် Republican ဒီးပကတဲစ့ၢ်ကီးဝဲဒၣ် အဝဲန့ၣ် ဆူမဲာ်ညါအနံၣ်ဆံးအါလဲၣ်န့ၣ် ဟီၣ်ခိၣ်ဖျၢၣ်တဝဲအံၤန့ၣ် ကဟးဂီၤဝဲဒၣ်မ့တမ့ၢ်ဒီးကဆီတလဲအသးနီၤ. အဃိသတးန့ၣ် ဒီပုၢ်ဝဲၢ်တနီၤနီၤ ပဝဲတနီၤန့ၣ် ပနာ်ဝဲဒၣ်လၢ ဟီၣ်ခိၣ်မုၢ်နံၤခံကတၢၢ်န့ၣ် ဘူးထီၣ်လံ ဘူးထီၣ်လံ ဘူးထီၣ်ဆံးအါလဲၣ်န့ၣ် ပကကွၢ်စၢ်ဝဲနီၤ. ဘၣ်သ့ၣ်သ့ၣ်ဒ် တၢ်လၢပှၤဟီၣ်ခိၣ်ဖိအမုၢ်နံၤခံကတၢၢ်ဒ် တလိၣ်ပိာ်ခွါတုၤလၢဟီၣ်ခိၣ်ဝဲကတၢၢ်ဘၣ် မ့ၢ်ဧါနီၤ. ပကသံအနံၤဒၣ်လဲာ်န့ၣ် ပတသ့ၣ်ညါဘၣ် မ့ၢ်ဧါနီၤ. ပကသံအနံၤ ပတသ့ၣ်ညါဘၣ်. ပအိၣ်မူတၢ်န့ၣ် အါကတၢၢ်န့ၣ် အနံၣ် 100 100 ဘျဲၣ်လီၤ မ့ၢ်ဧါ. ပတအိၣ်မူမးလၢအနံၣ် 200 လၢၤဘၣ်. အဃိသတးန့ၣ်နီၤ ဟီၣ်ခိၣ်ကတၢၢ်ဂ့ၤ တကတၢၢ်ဂ့ၤန့ၣ် ပတၢ်အိၣ်မူန့ၣ် ကကတၢၢ်ဆိဝဲဒၣ်တၢ်န့ၣ်လီၤတံၢ်လီၤ. ဘၣ်ဆၣ်ဒီးခဲအံၤန့ၣ် ပကကွၢ်ဝဲဒၣ်လၢဟီၣ်ခိၣ်ဝဲအံၤန့ၣ်နီၤ အသးသမူတဝဲန့ၣ် ကကတၢၢ်ဝဲဒၣ်န့ၣ် ဘူးထီၣ်လံဧါ ဒီးအိၣ်တ့ၢ်ဝဲဒၣ်ဆံးအါလဲၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်ယၤ thumbs up ကွဲးလီၤ comment subscribe လၢ channel ဖီလာ်နီၤ. ဒီး အဝဲန့ၣ် တဘၣ်ကဲဝဲဒၣ် က့ၤကၠီအူတဂ့ၤနီၤ, ဟးကိးဝဲလၢတၢ်အု ဟးကိးဝဲလၢခိၣ်နူာ်တမၤတၢ်ဘၣ်, ကစၢ်အီၤဒ်န့ၣ် မိၢ်လိၣ်ကိၣ်နီၤ, အကစၢ်ဒ် hamburger နီၤ, အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါ.